Hello hello, ဂီၤလၢအဂ့ၤ, ဂီၤညါအံၤ ပဒီတကိးဖိရဲၣ်ဖဲပှၤကၠိလီၤကဒီးသးတၢ်လံ, ဟးလိာ်ကွဲတဖျါကဒီး, ဒီး ဖှဲးထံဖးန့ၢ်တနံၤညါအံၤဒုး, ဖးန့ၢ်နၤလၢဝဲဟဲထီၣ်လၢညါကးဝ့ၤ, ဖှဲးထံဖးန့ၢ်လီၤနၤ, Sorry sorry, တၢ်အံၤ ဘၣ်လၢတဂၤနံၤဧါ, ဘၣ်လၢက့ၤလီၤစံကၠီလၢကီၢ်ပယီၤ, တစှၤဘၣ် Green Forest အမိၤဆိသ့ၣ်တဖၣ်ပာ်ဖှိၣ်ထီၣ်သးတနံၤညါအံၤ, ကမုာ်လီၤ, ဒီးပာ်ဖှိၣ်ထီၣ်သးခဲမုၢ်ကကပျးန့ၢ်လီၤသးထံၣ်ဒီးနီၤ, ဟဲမၤဖှိၣ်ထီၣ်ဒၣ်သးဒီးတခီဒီးလံလံ, အါထီၣ်ဒီးတဂၤခံဂၤကဒီး, အါထီၣ်လံအဝဲအံၤ, ဟီၣ်ခိၣ်ဂီၤအဝဲအံၤ, လၢပကလဲၤတၢ်လီၢ် တနံၤညါအံၤဒုး ဆဲးရဲၣ်သိးဝဲဒၣ် အဝဲ ကီၢ်သူလ့ၤသုးမုၢ်ဒိၣ်ကလဲၤထီၣ် ခးဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်ဟီဒီး ဘူးကလီၤဂာ်ဟီဒီး ကံၣ်ဃ့ပြး ပှၤမၤက ယလဲၤဒီး အန့ၣ်ဂၤတဒၣ်ဝဲ ကျိတဂၤခံခိၣ်န့ၣ် ဟးယီၤပှၢ် ကဲ ပကလဲၤတိလိာ်သးဒီးလၢသီတကွဲးကဒီးနီၤ, အိၣ်ဒံးတဖှဲးဒံး ပကလဲၤပှၤကၠိ, bye bye. USA Commander အဝဲအံၤ ဟဲလီၤလံ, ဝဲ ကိးဖှိၣ်လိာ်သးနၤဧၢ တံၤဖိသကိးဖိသ့ၣ်တဖၣ်အံၤ Hunting Commander, Hunting Commander, နံၤညါအံၤ တဲဝဲဒၣ်ထံၣ်ကၠီၤကပ့ၤမးကခးဒံးမ့ၢ်တဲဝဲ မၤယါလီၤ, တၢ်ဘံၣ်ကလဲၤယၤ လၢတၢ်ဘျိခိၣ်အံၤ တၢ်လူၢ်ခိၣ်အံၤနီၤ, ပပျးနဲၣ်လိာ်သး တၢ်လီၢ်တၢ်ကျဲသ့ၣ်တဖၣ်လၢပကလဲၤ, ပဟဲဖးလီၤကါလၢတၢ်လီၢ်အံၤ, တနံၤညါပဒီပုၢ်ဝဲၢ်ဖိသ့ၣ်တဖၣ်လၢပကဟး ဝဲမိၤဆိ Green Forest ဟဲလီၤလံ, ဟဲလီၤလံနီၤ, ကွၢ်လီၤလၢ ကွၢ်လီၤမဲာ်နၤဧၢ, ကလဲၤဒၣ်မဲာ် ဘၣ်ယိၣ်နကလဲၤကမၣ်ပှၤတၢ်လီၢ်မး, အဃိန့ၣ် တၢ်ဖျိဘိလဲၤန့ၣ်အံၤ, တၢ်ဖျိဘိလဲၤန့ၣ်အံၤ တၢ်ဖျိဘိ, တၢ်ဖျိဘိ, ကျဲဝဲလၢပၢ်, တၢ်ဖျိဘိ တၢ်နမၤန့ၢ်စဲးဒၣ်, န့ၣ်လီၤဂာ်အီၤ နဲၣ်လီၤသးဟီၣ်ခိၣ်ဂီၤလၢကလဲၤဒၣ်နၤဧၢ. ဝဲအံၤ ဝါဝါ ကီၢ်ဒါခိၣ်လံဧါအံၤ. သီၣ်တဂ့ၤဘၣ်. တၢ်ဘှံးသးလံ. မၤတပ့ၢ်လၢၤဘၣ်, ဟးဘျဲလံ, နံၤညါအံၤ ဒီပုၢ်ဝဲၢ်သ့ၣ်ဧၢ, ဟးလိာ်ကွဲပှၢ်ပူၤတနံၤဒီးတနံၤ, ဟးထီၣ်လိာ်ကွဲကပၤ, လံၣ်ဘီလၢန့ၣ်, တဂၤတဂၤ ခိးဖှိၣ်လီၤက့ၤသးနၤဧၢ, ဒီးသကိးဖိသ့ၣ်တဖၣ်, က့ၤလီၤထံၣ်ညါအံၤဒုး, ဒီပုၢ်ဝဲၢ်သ့ၣ်ဧၢ, န့ၢ်အီၤဒုးခံဒုး တဂၤဒုးခံဒုး တဂၤဒုးခံဒုး, နံၤညါအံၤ, လံၣ်ဘီ မၤကတၢၢ်ပ video ဖဲလီၤ, ပက့ၤလီၤ, ဝံၤလံတနံၤညါအံၤအဂီၢ်ဒုး, ဝံၤလံ, တဂၤတကပၤလီၤ, ပတပျးပှၤဘၣ်, ပှဲၤထၢၣ်ပူၤတနံၤညါအံၤဒုး ပျးပှၤတဘူၣ်လၢၤဘၣ်, နီၢ်, မဲာ်ဆှးယါမၤအါတလၢယါအံၤ, လံၣ်, တနံၤညါလံၣ်ဖးဘီ, လံၣ်ဖးဘီ, လံၣ်ဖးဘီလဲၤလဲၤ, ဒီပုၢ်ဝဲၢ်သ့ၣ်ဧၢ, လၢပှၢ်ပူၤဒုးအိၣ်ဒံးဒီဒူၣ်န့ၣ်နၤ မၤတကဲလၢၤဘၣ်, ဟဲက့ၤတိလၢကျဲပူၤမၤတကဲလၢၤဘၣ်နကွၢ်အံၤ, လံၣ်ဘီဂၤမ့ၢ်မ့ၢ်ဒံး အိၣ်တဘၣ်ပှဲၤ တနံၤညါအံၤ, တနံၤညါအံၤ နီၣ်ဆိဘီလီၤဒီးလၢပဂီၢ်, ဆိကမိၣ်သး, တီတၢ်နဘ့ၣ်လံ, ကက့ၤလီၤဒ်ညါအံၤဒီး တုၤလၢကျဲမုၢ်ဟါဝံၤခိၣ်လံ, က့ၤလီၤ.